တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ကစၢ်ယွၤအဘျုးအဖှိၣ်, တၢ်ဆိၣ်ဂ့ၤဆိၣ်ဝါပှၤ, ပှ့ၤထီၣ်ဒါထီၣ်ဘၣ်, ပိာ်မူသးဝးဘၣ်လၢမုၢ်မဆါတနံၤအံၤ, လၢကတီၢ်နၣ်ရံၣ်ခဲအံၤဖဲအံၤ, မ်ယွၤလၢယ့ၣ်ၡူးခရံာ်အဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါအသီတဖၣ်, ကလီၤဘၣ်လၢပဝဲယွၤပှၤမုၣ်ကိးဒံဂၤဒဲးလိၤတဒူၣ်န့ၣ်, မ့ၢ်တၢ်ဆၢဂ့ၤဆၢဝါလိာ်သကိးပသးလၢအဆိန့ၣ်လီၤ. မ့ၢ်ဒီးကတီၢ်နၣ်ရံၣ်ဝဲအံၤန့ၣ် လံာ်စီဆှံလၢယဃုထၢထီၣ်ပာ်ဝဲ, 1 မိၤၡ့အဆၢဒိၣ် 4 အဆၢဖိ 3, 4, ဒီးတၢ်မၤအသးလၢမနုၤတဖၣ်ကတၢၢ်န့ၣ်, လၢစီၤကၤယံၤဟဲစိာ်တၢ်မၤဘူၣ်ကစၢ်ယွၤလၢဟီၣ်ခိၣ်အတၢ်သၣ်လီၤ. ဒီးစီၤအ့ၤဘ့လးဟဲစိာ်စ့ၢ်ကီးသိအဝဲၢ်ကိတဖၣ်, ဒီးအသိန့ၣ်လီၤ. ဒီးဘၣ်ယွၤအသးလၢစီၤအ့ၤဘ့လးအတၢ်မၤဘူၣ် မ့မ့ၢ်စီၤကၤယံၤဒီးအတၢ်မၤဘူၣ်န့ၣ် တဘၣ်ဘၣ်အသးဘၣ်, ဒီးစီၤကၤယံၤအသးထီၣ်ဒိၣ်ကျဲၤဒီးအမဲာ်ဒီးသပှၢ်လီၤ. လံာ်စီဆှံအဆၢအံၤ ပထံၣ်ဘၣ်ကစၢ်ယွၤအတၢ်ဘၣ်သူၣ်ဘၣ်သး တၢ်လၢ တၢ်လုၢ်တၢ်မၤဘူၣ်လၢအမ့ၢ်ဒၣ်တၢ်သူၣ်အိၣ်သးအိၣ်နီၢ်နီၢ်, ဒီးတၢ်ဝံတၢ်မံၤ တၢ်ဘၣ်သူၣ်ဘၣ်သး ဒီးတၢ်တဘၣ်သူၣ်ဘၣ်သး လၢလံာ်စီဆှံတဆၢအံၤအဖီခိၣ်န့ၣ် ယဃုထၢထီၣ်ပာ်ဝဲတၢ်ဂ့ၢ်လၢအမ့ၢ်ဒၣ် တၢ်ဘၣ်သူၣ်ဘၣ်သး, တၢ်ဂ့ၢ်လၢအစံးဘၣ်ပှၤ တၢ်ဘၣ်သူၣ်ဘၣ်သးန့ၣ် အိၣ်ဒီးပှၤကိးဂၤဒဲး, လံာ်စီဆှံလၢအကဲထီၣ်ဝဲဒၣ် လၢပဂီၢ်တၢ်ဂံၢ်တၢ်ဘါ, ဒီးပဘၣ်သူၣ်ဘၣ်သးအီၤအိၣ်, ဒ်န့ၣ်အသိးလံာ်ထါသးဝံၣ်လၢအကဲထီၣ်ဝဲဒၣ် တၢ်ဂံၢ်တၢ်ဘါလၢပဂီၢ်, ဒီးပဘၣ်သူၣ်ဘၣ်သးအိၣ်စ့ၢ်ကီးန့ၣ်လီၤ. တၢ်ဘၣ်သူၣ်ဘၣ်သးလၢခိၣ်တဘ့ၣ်အမဲာ်ဖံးခိၣ်န့ၣ် အိၣ်ဝဲဒၣ်အါမးလၢမုၢ်မဆါတနံၤအံၤန့ၣ်လီၤ. အဃိသတးဒီးလၢတၢ်ဘၣ်သူၣ်ဘၣ်သးအါမးအကျါန့ၣ် ပကမၤလိသကိးအီၤ တၢ်ဂ့ၢ်လၢအမ့ၢ် တၢ်နီၤဖးတၢတဘီ, ပှၤဟီၣ်ခိၣ်ဖိအတၢ်ဘၣ်သူၣ်ဘၣ်သး, ပှၤဟီၣ်ခိၣ်ဖိအတၢ်ဘၣ်သူၣ်ဘၣ်သးန့ၣ်, ပှၤဟီၣ်ခိၣ်ဖိအတၢ်ဘၣ်သူၣ်ဘၣ်သးအါမးအကျါန့ၣ် တၢ်ဃံတၢ်လၤ တၢ်က့ၢ်ဂီၤဂ့ၤလၢပဘၣ်သူၣ်ဘၣ်သးအီၤန့ၣ်, တၢ်ဃံတၢ်လၤ တၢ်က့ၢ်ဂီၤဂ့ၤသ့ၣ်တဖၣ် လၢမုၢ်မဆါတနံၤ လၢပသိပကျါစ့ၢ်ကီးအိၣ်ဝဲ, လၢလံာ်စီဆှံအပူၤစ့ၢ်ကီးအိၣ်ဝဲစ့ၢ်ကီးန့ၣ်လီၤ. ခီဖျိလၢတၢ်ဃံတၢ်လၤတၢ်က့ၢ်ဂီၤဂ့ၤ ပှၤလၢအဘၣ်သူၣ်ဘၣ်သးအီၤ ကမၤလိသကိးလၢလံာ်စီဆှံပူၤ, ပှၤသ့ၣ်တဖၣ် ပှၤတၢတဂၤန့ၣ် စီၤယၤကိာ်, ပှၤတၢတဂၤ စီၤယၤကိာ်, 1 မိၤၡ့အဆၢဒိၣ် 29 အဆၢဖိ 16 တုၤလၢ 17, 18. ဒီးစီၤလၤဘၣ်အိၣ်ဒီးအဖိမုၣ်ခံဂၤလီၤ. အဒိၣ်တဂၤအမံၤမ့ၢ်နီၢ်လ့ၤအး, ဒီးအဆံးတဂၤအမံၤမ့ၢ်နီၢ်ရၤဃ့လးလီၤ. ဒီးနီၢ်လ့ၤအးန့ၣ် အမဲာ်ဖံးလီၤ. မ့မ့ၢ်နီၢ်ရၤဃ့လးတဂၤန့ၣ် အိၣ်ဒီးအဃံအလၤဒီးအက့ၢ်အဂီၤဂ့ၤလီၤ. ဒီးစီၤယၤကိာ်အဲၣ်နီၢ်ရၤဃ့လး, ဒီးစံးဝဲဒၣ်, ယကမၤနတၢ် 7 နံၣ်လၢနီၢ်ရၤဃ့လးလၢနဖိမုၣ်အဆံးတဂၤအဂီၢ်လီၤ. ပထံၣ်ဘၣ်လၢ စီၤယၤကိာ် မ့ၢ်ပှၤတဂၤလၢ ဘၣ်သူၣ်ဘၣ်သးဝဲဒၣ်တၢ်ဃံတၢ်လၤ တၢ်က့ၢ်ဂီၤဂ့ၤ မ့မ့ၢ် နီၢ်လ့ၤအးန့ၣ် ခီဖျိလၢ ပကတဲလၢတမ့ၢ်ပှၤတဂၤလၢအဒိၣ်တၢ်ဂ့ၢ်ဒိၣ်တၢ်ဃံလၤအဃိ ဘၣ်မၤဝဲဒၣ်တၢ် 7 နံၣ် ဒီးဒိးန့ၢ်ဘၣ်ဝဲဒၣ် အဖါတံၢ်စီၤလၤဘၣ်အဖိမုၣ် အဒိၣ်ကတၢၢ်တဂၤ, ဘၣ်ဆၣ်ဒီးတဘၣ်သူၣ်ဘၣ်သးဝဲဒၣ် ဖဲန့ၣ်တခီစးဒီးမၤကဒီး သီ 7 နံၣ် ဒိးန့ၢ်ဘၣ်ဝဲဒၣ်တၢ်က့ၢ်ဂီၤဂ့ၤတၢ်ဃံလၤလၤ လၢအမ့ၢ်ဒၣ် တၢ်လၢအလိၣ်ဘၣ်ဝဲဒၣ် တၢ်လၢအအဲၣ်ဒိးဝဲဒၣ် ဘၣ်သူၣ်ဘၣ်သးဝဲဒၣ် နီၢ်ရၤဃ့လးတဂၤအံၤန့ၣ်လီၤ. ပှၤခံဂၤတဂၤန့ၣ် စီၤဒၤဝံး, 2 ၡမူၤအ့လးအဆၢဒိၣ် 11 အဆၢဖိ 2, ဒီးတၢ်မၤအသးလၢမုၢ်ဟါလီၤဒီး စီၤဒၤဝံးဂဲၤဆၢထၢၣ်လၢအလီၢ်မံ ဒီးဟးဝဲလၢစီၤပၤအဟံၣ်ခိၣ်လီၤ. ဒီးလၢဟံၣ်ခိၣ်န့ၣ် ထံၣ်ပိာ်မုၣ်တဂၤလုၢ်ထံန့ၣ်လီၤ. ဒီးပိာ်မုၣ်န့ၣ် အက့ၢ်အဂီၤဂ့ၤမးလီၤ. ဒ်န့ၣ်အသိးလီၤ စီၤဒၤဝံးစ့ၢ်ကီး မ့ၢ်ပှၤတဂၤလၢအဘၣ်သူၣ်ဘၣ်သးဝဲဒၣ်တၢ်က့ၢ်ဂီၤဂ့ၤ တၢ်ဃံတၢ်လၤ ဒ်အမ့ၢ်စီၤပၤတဂၤအသိးန့ၣ် တၢ်လၢတၢ်ပှဲၤ တၢ်လၢအလိၣ်ဘၣ်ဝဲတမံၤဂ့ၤတမံၤဂ့ၤန့ၣ် တၢ်လၢတၢ်ပှဲၤစ့ၢ်ကီးန့ၣ်လီၤ. ဘၣ်ဆၣ်ဒီး အတၢ်ဘၣ်သူၣ်ဘၣ်သးဝဲဒၣ်တၢ်က့ၢ်ဂီၤဂ့ၤတၢ်ဃံတၢ်လၤ အဃိန့ၣ် တၢ်လၢအလိၣ်ဘၣ်ဝဲ တၢ်လၢအအဲၣ်ဒိးဝဲတမံၤ ခီဖျိလၢပိာ်မုၣ်တဂၤအံၤအဃိန့ၣ် ဒိးန့ၢ်ဘၣ်ဝဲစ့ၢ်ကီးန့ၣ်လီၤ. ဘၣ်မနုၤဃိလဲၣ်န့ၣ် တဘျီတခီၣ်န့ၣ် တၢ်လၢပဘၣ်သူၣ်ဘၣ်သးအီၤ ပဆၢန့ၢ်ဘၣ်အီၤန့ၣ် ပဒိးန့ၢ်ဘၣ်အသိး တၢ်လၢပဘၣ်သူၣ်ဘၣ်သးအီၤ ပတဒိးန့ၢ်ဘၣ်စ့ၢ်ကီးအိၣ်ဝဲစ့ၢ်ကီးန့ၣ်လီၤ. ပှၤသၢဂၤတဂၤန့ၣ် ဟံၣ်ကစၢ်မုၣ် 1 မိၤၡ့အဆၢဒိၣ် 39 အဆၢဖိ 6, ဒီးပာ်လီၤတဲာ်ကယဲၢ်တၢ်လၢအအိၣ်ဒီးအီၤခဲလၢာ် လၢစီၤယိၤသးအစုပူၤလီၤ. တသ့ၣ်ညါဘၣ်တၢ်အိၣ်ဒီးအီၤနီတမံၤဘၣ်, သ့ၣ်ညါထဲတၢ်အီၣ်လၢအအီၣ်ဝဲလီၤ. စီၤယိၤသးအက့ၢ်အဂီၤဂ့ၤ ဒီးပကွၢ်အီၤဂ့ၤလီၤ. ဒ်န့ၣ်အသိးန့ၣ် စီၤယိၤသးစ့ၢ်ကီးမ့ၢ်ပှၤတဂၤလၢအက့ၢ်အဂီၤဂ့ၤ, ပကွၢ်အီၤဂ့ၤနီၤ, ဖီဖိလၢအက့ၤဂီၤဂ့ၤဒိၣ်တၢ်ဂ့ၤအဃိနီၤ ဟံၣ်ကစၢ်မုၢ်စ့ၢ်ကီးဘၣ်သူၣ်ဘၣ်သးအီၤ ဒ်သိးကဒိးန့ၢ်ဘၣ်ဝဲ ဘၣ်ဆၣ်သနာ်က့နီၤ စီၤယိၤသးလဲၤတၢ်လၢကစၢ်ယွၤအကျဲ, ဒိးသန့ၤအသးလၢကစၢ်ယွၤ, အးလီၤအသးလၢကစၢ်ယွၤအစုပူၤအဃိ, တၢ်အၢတၢ်သီတၢ်လ့ပစီမုၣ်ကီၤလံၢ် တၢ်ကွဲနုာ်လၢန့ၣ်တဖၣ်အံၤန့ၣ်နီၤ ထွံၣ်ထွါထီၣ်ဃ့ၢ်လၢအယံၤ, လၢတၢ်တမံၤအဃိန့ၣ် ပထံၣ်ဘၣ်လၢဟံၣ်ကစၢ်မုၢ်စ့ၢ်ကီး တဒိးန့ၢ်ဘၣ်ဝဲဘၣ်. ဘၣ်ဆၣ်သနာ်က့နီၤ တၢ်လၢပဘၣ်သူၣ်ဘၣ်သးအီၤ, ပကူၣ်ထီၣ်တၢ်အၢ ဒ်စီၤဒၤဝံးအသိး ပဒိးန့ၢ်ဘၣ်ဝဲအိၣ်ဝဲအသိးစ့ၢ်ကီးန့ၣ်လီၤ. အဃိသတးဒီး မုၢ်ဒီကတီၢ်နၣ်ရံၣ်ဝဲအံၤနီၤ, တၢ်ဂ့ၢ်တၢတဘီလၢအစံးဘၣ်ပှၤ ပှၤဟီၣ်ခိၣ်ဖိအတၢ်ဘၣ်သူၣ်ဘၣ်သး, တၢ်ဘၣ်သူၣ်ဘၣ်သးတမံၤန့ၣ်နီၤ အိၣ်ဝဲဒၣ်အါမးလၢအကျါ ပတဲဒၣ်ထဲ တၢ်က့ၤဂီၤဂ့ၤတၢ်ဃံတၢ်လၤလၢပဘၣ်သူၣ်ဘၣ်သးအီၤ ပှၤကညီကဒဲကဒဲ လၢမုၢ်ဂီၤအံၤစ့ၢ်ကီးန့ၣ်လီၤ. တၢ်နီၤဖးခံဘီတဘီ တၢ်ဂ့ၢ်လၢအမ့ၢ်နီၤ ယွၤအတၢ်ဘၣ်သူၣ်ဘၣ်သးနီၤ, ယွၤအတၢ်ဘၣ်သူၣ်ဘၣ်သး, ကစၢ်ယွၤဘၣ်သူၣ်ဘၣ်သးပဝဲကိးဒံနီၢ်ဂၤဒဲးလီၤ. ကစၢ်ယွၤဘၣ်သူၣ်ဘၣ်သးအဒိၣ်ကတၢၢ်တမံၤလၢပအိၣ်န့ၣ်နီၤ မ့ၢ်တၢ်ဟ့ၣ်ဆၢက့ၤအီၤ တၢ်လၢအဂ့ၤကတၢၢ်န့ၣ်လီၤ. ဒ်လံာ်စီဆှံလၢတဂီၤအံၤ ယဃုထၢထီၣ်ပာ်ယဲလၢအမ့ၢ်ဒၣ် လံာ် 1 မိၤၡ့ အဆၢဒိၣ် 4 အဆၢဖိ 3, 4 ဖဲန့ၣ်နီၤ စီၤကၤယံၣ်ဒီးစီၤအၤဘ့လးအတၢ်လုၢ် ပသ့ၣ်ညါဘၣ်ဝဲလၢ ယွၤဘၣ်အသးလၢတၢ်လုၢ်လၢအဂ့ၤ, တၢ်လုၢ်လၢ အမ့ၢ်တၢ်လၢသူၣ်လၢသးအတၢ်လုၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးနီၤ 1 မိၤၡ့ အဆၢဒိၣ် 8 အဆၢဖိ 20, ဒီးစီၤနိအၤမၤတၢ်လုၢ်လီၢ်လၢယွၤအဂီၢ်, ဒီးဟံးန့ၢ်တၢ်, တၢ်လၢကယဲၢ်ဆၣ်ဖိကီၢ်ဖိအကဆီ, ဒီးကယဲၢ်ထိၣ်ဖိလံၣ်ဖိအကဆီတမံၤလၢ်လၢ်အကျါန့ၣ်, ဒီးလုၢ်တၢ်လုၢ်မ့ၣ်အူလၢတၢ်လုၢ်လီၢ်အဖီခိၣ်န့ၣ်လီၤ. ပထံၣ်ဘၣ်လၢ စီၤနိအၤဟံၣ်ဖိဃီဖိ လၢကစၢၢ်အရရးအဒီခိၣ် အိၣ်ဒီးတၢ်လုၢ်ထီၣ် တၢ်စံးဘျုးစံးဖှိၣ်ကစၢ်ယွၤ, ထိၣ်ဖိလံၣ်ဖိလၢအကဆီ, ဒ်န့ၣ်အသိး တၢ်ဆၣ်ဖိကီၢ်ဖိလၢအကဆီသ့ၣ်တဖၣ် ပျီၢ်ဆူကစၢ်ယွၤအအိၣ် မ့ၢ်တၢ်လၢအဘၣ်ကစၢ်ယွၤအသး, ဒီးဒ်န့ၣ်အသိးကစၢ်ယွၤစံးလၢအသးကံၢ်ပူၤ, ဖးဖဲလံာ် 1 မိၤၡ့ အဆၢဒိၣ် 8 အဆၢဖိ 21 ဖဲန့ၣ်, ဒီးယွၤနၢထီၣ်တၢ်နၢမူဒီးစံးလၢအသးကံၢ်ပူၤ, ပှၤကညီအသးကူၣ်ထီၣ်တၢ်မၤ, ကူၣ်ထီၣ်တၢ်မံၤ, တၢ်အၢအသီ လၢအဖိသၣ်ခွါထီၣ်လံၤလံၤဘၣ်ဆၣ်ဒီး, ယတဆိၣ်အၢလၢၤဘၣ်ဟီၣ်ခိၣ်လၢပှၤကညီအဃိဘၣ်, ဒီးယတကျီလၢၤဘၣ်ကယဲၢ်တၢ်သးဒ်ယမၤတၢ်အသိးန့ၣ်ဘၣ်လီၤ. ပထံၣ်ဘၣ်ဝဲဒၣ်ခီဖျိလၢတၢ်လုၢ်တမံၤအဃိ, ကစၢ်ယွၤဘၣ်သူၣ်ဘၣ်သးဝဲ, ကစၢ်ယွၤဆိၣ်တၢ်ဒီးပဝဲပှၤဟီၣ်ခိၣ်ဖိသ့ၣ်တဖၣ်, တၢ်လၢတၢ်စံၣ်ညီၣ်လၢ တၢ်မၤဒ်န့ၣ်သ့ၣ်တဖၣ် ဒီးခံသးတမၤလၢၤဘၣ်. ဒ်န့ၣ်အသိး လံာ် 1 မိၤၡ့ အဆၢဒိၣ် 22 အဆၢဖိ 11 တုၤလၢ 12 န့ၣ်, ပကထံၣ်ဘၣ်ဒၣ် စီၤအၤဘြၤဟၣ်အတၢ်လုၢ်, ဒီးယွၤကလူးကိးထီၣ်အီၤလၢမူခိၣ်, ဒီးစံးဝဲဒၣ်, စီၤအၤဘြၤဟၣ်ဧၢ, စီၤအၤဘြၤဟၣ်ဧၢ, ဒီးစံးဝဲဒၣ်, ကကွၢ်ယၤလီၤ. ဒီးစံးဝဲဒၣ်, ယူာ်ထီၣ်နစုလၢဖိသၣ်အလိၤတဂ့ၤ, ဒီးမၤအီၤလၢတၢ်နီတမံၤတဂ့ၤ. အဂ့ၢ်ဒ်အံၤ, ခဲကနံၣ်အံၤယသ့ၣ်ညါလၢနပျံၤယွၤလီၤ. ယမၤန့ၢ်နဖိခွါ, နဖိခွါတဂၤဃီန့ၣ် နတညးဘၣ်လီၤ. လံာ်စီဆှံပူၤပာ်ဖျါဝဲဒၣ်လၢ ပယီၤကျိာ်န့ၣ်တဲလၢ ငါ့ကို မငြင်း, နတကအုကစွါဘၣ်. ယဟ့ၣ်နဖိခွါထဲတဂၤန့ၣ် နတကအုကစွါဘၣ်. တဘျီတခီၣ်န့ၣ် ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်, ပှၤခရံာ်ဖိသ့ၣ်တဖၣ်န့ၣ် ပသ့ၣ်ညါ ပနာ်လၢကစၢ်ယွၤန့ၣ် လိၣ်ဘၣ်ဝဲဒၣ်တၢ်လၢပအိၣ် တၢ်အဂ့ၤအသိးန့ၣ် ပဟ့ၣ်ထီၣ်တၢ်အဂ့ၤကတၢၢ်လၢကစၢ်ယွၤအအိၣ် ခီဖျိလၢပတၢ်လုၢ်မ့ၢ်ဂ့ၤ, ခီဖျိလၢပတၢ်တီဒီးအဃိမ့ၢ်ဂ့ၤ, တဘျီတခီၣ်စ့ၢ်ကီး တၢ်မၤကွၢ်စ့ၢ်ကီးအိၣ်ဝဲလီၤ. မုၢ်ဆါတနံၤအံၤ တၢ်အိၣ်သးလၢပထံပကီၢ်, တၢ်မၤသးလၢပထံပကီၢ်စ့ၢ်ကီး မ့ၢ်ဒၣ်တၢ်မၤကွၢ်, မ့ၢ်စ့ၢ်ကီး တၢ်ဒီစဲးလၢပဂီၢ်, ခီဖျိလၢပတၢ်သးတီလၢကစၢ်ယွၤအဃိ, ယွၤတၢ်ဘၣ်သူၣ်ဘၣ်သးလၢပဝဲပှၤသ့ၣ်တဖၣ်အိၣ်ဝဲစ့ၢ်ကီးအဃိ, ပနာ်စ့ၢ်ကီးသ့န့ၣ်လီၤ. ခီဖျိလၢတၢ်ဂ့ၢ်လၢအမ့ၢ်တၢ်ဘၣ်သူၣ်ဘၣ်သး, ကစၢ်ယွၤဘၣ်သူၣ်ဘၣ်သးပဝဲသ့ၣ်တဖၣ် ပတၢ်သးတီဒီးအီၤ, လီၤလီၤဆီဆီ, လံာ်ယိၤဘးအဆၢဒိၣ် 2 အဆၢဖိ 3 ပာ်ဖျါဝဲ, ဒီးယွၤစံးဘၣ်မုၣ်ကီၤလံၢ်, ပှၤလီၤဂာ်ယခ့ယပှၤစီၤယိၤဘးလၢအလၢပှဲၤဒီးအတီအလိၤ, ပှၤလၢအပျံၤယွၤ ဒီးဟးဆှဲးတၢ်အၢတဂၤ တိာ်ဘၣ်လၢဟီၣ်ခိၣ်ချၢန့ၣ်, နကွၢ်ထံအီၤလၢနသးစ့ၢ်ကီးဧါ. ကစၢ်ယွၤဟ့ၣ်တၢ်ခွဲးတၢ်ယာ်လၢမုၣ်ကီၤလံၢ်, ဒ်န့ၣ်အသိးအဆၢဒိၣ် 2 အဆၢဖိ 6 ပာ်ဖျါဝဲ, လံာ်ယိၤဘးအဆၢဒိၣ် 2 အဆၢဖိ 6, ဒီးယွၤစံးဘၣ်မုၣ်ကီၤလံၢ်, ကွၢ်ကွၢ်, အိၣ်ဝဲလၢနစုပူၤလီၤ. ဘၣ်ဆၣ်ဒီးပျဲအသးသမူတက့ၢ်. ယနာ်သပှၢ်တၢၢ်စ့ၢ်ကီးလၢ မုၢ်ဆါတနံၤအံၤ တၢ်ကီတၢ်ခဲတၢ်ဆီၣ်သနံးလၢပထံပကီၢ်တဘ့ၣ်ညါန့ၣ် ကမ့ၢ်စ့ၢ်ကီးယွၤတၢ်မၤကွၢ်, ကမ့ၢ်စ့ၢ်ကီးယွၤတၢ်သုးတၢ်ကျဲၤလီၤ. တဘျီတခီၣ်န့ၣ် ကစၢ်ယွၤနာ်ပှၤ, ကစၢ်ယွၤအဲၣ်ပှၤ, ဟ့ၣ်တၢ်ခွဲးတၢ်ယာ်လၢမုၣ်ကီၤလံၢ်အသိးန့ၣ် ပဝဲပှၤဟီၣ်ခိၣ်ဖိ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်စ့ၢ်ကီး ပသုတကဒံကဒါ သူၣ်ဒံဝဲသးဒံဂီၢ်တဂ့ၤ. မ့မ့ၢ်တခီ ပကသးတီဒီးကစၢ်ယွၤ ခီဖျိလၢအတၢ်မၤကွၢ်တမံၤညါအံၤ လီၤဆီဆီ ပထံပကီၢ်တဘ့ၣ်ညါအံၤ ပကီၢ်တၢ်သးခုကစီၣ် ခွ့ၡၢၣ်ပူၤ ကီၢ်ထါခီစ့ၢ်ကီး မုၢ်ဆါတနံၤအံၤ ဘၣ်ကွၢ်ဆၢၣ်မဲာ်ဒီး တၢ်ဟီၣ်ခိၣ်ဟူးတၢ်လီၤမုၢ်လီၤပှီၢ်သ့ၣ်တဖၣ် ပနာ်သပှၢ်တၢၢ်စ့ၢ်ကီးလၢ တၢ်ကီတၢ်ခဲတမံၤညါအံၤနီၤ မ့ၢ်ဒၣ်ယွၤတၢ်မၤကွၢ်ပှၤ လၢပသးတီဒီးထဲလဲၣ် ဒ်စီၤယိၤဘးအသိး ပကထံၣ်ဘၣ်လၢမုၢ်ဆါတနံၤအံၤ တၢ်အိၣ်သးလၢပမၤကွၢ်ဆၢၣ်မဲာ်စ့ၢ်ကီးန့ၣ်လီၤ. အဃိသတးဒီး တၢ်ဘၣ်သူၣ်ဘၣ်သးတမံၤညါအံၤန့ၣ်နီၤ ပှၤဟီၣ်ခိၣ်ဖိအတၢ်ဘၣ်သူၣ်ဘၣ်သး မ့ၢ်ဒၣ်တၢ်ကဒဲကဒဲနၤယၤ မ့မ့ၢ်ယွၤတၢ်ဘၣ်သူၣ်ဘၣ်သးန့ၣ်နီၤ ဘၣ်သူၣ်ဘၣ်သးပဝဲကိးနီၢ်ဂၤဒဲး လၢပကသးတီဒီးအီၤ လၢပတၢ်လုၢ်မ့ၢ်ဂ့ၤ, လၢပတၢ်နာ်န့ၢ်အီၤမ့ၢ်ဂ့ၤ, လၢပတၢ်မုၢ်လၢ်အီၤအဃိမ့ၢ်ဂ့ၤ, အဃိသတးဒီး မုၢ်ဂီၤဒီးကတီၢ်ညါအံၤနီၤ တၢ်ဘၣ်သူၣ်ဘၣ်သးန့ၣ်နီၤ ကမၤ ပကဟ့ၣ်ဆၢအဂ့ၤကတၢၢ် ဒီးပကအးလီၤပသးလၢယွၤအစုပူၤလၢလၢပှဲၤပှဲၤန့ၣ်နီၤ မ့ၢ်တၢ်ဂံၢ်တၢ်ဘါတဆံးတက့ၢ်န့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပဝဲကိးနီၢ်ဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ.